တၢ်အိၣ်မူ သ့ၣ်ညါယဲလၢတကျၢၤယဲဒိးညါ ဘၣ်ဆၣ်နအဲၣ်ယၤ ဒိၣ်မုၢ်က့ၤယၤ မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 31 သီ, ဒီးပကမၤလိသကိးဝံဃဘးကူာ်အဆၢဒိၣ် 3 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လၢနံၣ်သီလါသီပူၤ ပဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ကစၢ်ဆှၢပှၤ, ကစၢ်အိၣ်ဒီးပှၤ, ကစၢ်ဆိၣ်ဂ့ၤပှၤ, ပစံးဘျုးကစၢ်ဘျုးဖှိၣ်ဒိၣ်မးလီၤ. ဒီးပမၤလိကစၢ်ကလုၢ်ကထါဒီးလံာ်မးသဲ 1, ဒီးအခဲအံၤန့ၣ် ဝံဃဘးကူာ်စ့ၢ်ကီးန့ၣ် လၢခံကတၢၢ်တဆၢဒိၣ်အဂီၢ်လီၤ. ဒီးပစံးဘျုးကစၢ်ဘျုးဖှိၣ်ဒိၣ်မး လၢကစၢ်ယွၤအိၣ်ဒီးပှၤဆိၣ်ဂ့ၤပှၤအသိးန့ၣ်ဒီး တကတီၢ်ဒီးနၣ်ရံၣ်အံၤ ကစၢ်ဧၢ အိၣ်ဒီးပှၤဆိၣ်ဂ့ၤပှၤလၢ ပတၢ်မၤလိကစၢ်ကလုၢ်ကထါအံၤ, ပဃ့သးနၤ ပစံးဘျုးက့ၤနၤခဲလၢာ်ထဲနဖိယ့ၣ်ၡူးခရံာ်မံၤအဃိလီၤ. ပၢ်ယွၤဧၢ, အၤမ့ၣ်. ဝံဃဘးကူာ်အဆၢဒိၣ် 3 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်ထုကဖၣ်အတၢ်မၤနၢၤအံၤန့ၣ်လီၤ. တၢ်ထုကဖၣ်အတၢ်မၤနၢၤ, ဒီးပမ့ၢ်မၤလၢထါဒီးအိၣ်ဝဲဒ်အံၤလီၤ. ထုကဖၣ်ယွၤအိၣ်ဒီးထါ, ယွၤကစၢ်မ့ၢ်ပဂံၢ်ဘါ. ဒီးဝံဃဘးကူာ်အံၤန့ၣ် အဝဲဘါထုကဖၣ်တၢ်အိၣ်ဒီးတၢ်စံးထီၣ်ပတြၢၤအထါသ့ၣ်တဖၣ်အဃိသတးန့ၣ်ဒီး ပတဲလၢ ထုကဖၣ်ယွၤအိၣ်ဒီးထါ, ယွၤကစၢ်မ့ၢ်ပဂံၢ်ဘါအံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် ဖဲအဆၢဒိၣ် 3 အဆၢဖိ 1, စီၤဃဘးကူာ်အတၢ်ထုကဖၣ်ဒ်ဆံကအိနိအသိး ဒီးဖဲအဆၢဖိ 19 န့ၣ်, ယွၤယကစၢ်မ့ၢ်ယဂံၢ်ယဘါလီၤ. မၤယခီၣ်ဒ်တၢ်ဟိမိၣ်အခီၣ်အသိး, ဒုးလဲၤယၤလၢယလီၢ်ထီၣ်ထီအဖီခိၣ်လီၤ. ပစံးဘျုးကစၢ်ယွၤအဘျုးအဖှိၣ်လီၤ. ဒီးဝံဃဘးကူာ်န့ၣ် တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီ ပှၤကလုာ်ဒီးဘီမုၢ်သ့ၣ်တဖၣ်မ့ၢ်ထီဒါတၢ်ထဲလဲၣ်ထဲလဲၣ် မၤနၢၤတၢ်ထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး အဝဲကွဲးဝဲဝံဃဘးကူာ်သၢဆၢဒိၣ်, ဒီးထံၣ်န့ၢ်ဝဲတၢ်အစၢလၢကစၢ်ယွၤအပူၤန့ၣ်လီၤ. ယဖိခွါ အဝဲတဲဒၣ် ဘၣ်မနုၤအဃိသတး ဝံဃဘးကူာ်ဘၣ်ကွဲးဒၣ်သၢဆၢဒိၣ်လဲၣ်. တဲဝဲဒၣ်လၢ အဘီဖဲအမဲာ်ထံလၢာ်ဘၣ်သး ယကနၣ်စ့ၢ်ဖိခွါကနၣ်ဝဲဒၣ် ဝံဃဘးကူာ်အတၢ်ကွဲးန့ၣ်မုာ်ဘၣ်အီၤ, ဒီးအဝဲသံကွၢ်ယၤ ဘၣ်မနုၤအဝဲကွဲးဒၣ်သၢဆၢဒိၣ်လဲၣ်. ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. သၢဆၢဒိၣ်ဒီးလၢပှဲၤဝဲလီၤ. ထံၣ်န့ၢ်ဝဲတၢ်ဂံၢ်တၢ်ဘါ တၢ်သူၣ်ခုသးခု တၢ်အိၣ်မူအတၢ်မၤနၢၤအံၤလၢကစၢ်ယွၤအပူၤန့ၣ်လီၤ. ပမ့ၢ်မၤလိန့ၣ်ဒီး ပကထံၣ်န့ၢ်တၢ်မၤလိတၢတမံၤန့ၣ်န့ၣ် ပကဘၣ်အိၣ်ဒီးတၢ်ထုကဖၣ် လၢအိၣ်ဒီးတၢ်စံးထီၣ်ပတြၢၤကစၢ်ယွၤ, အိၣ်ဒီးထါအသီၣ်သ့ၣ်တဖၣ်အံၤန့ၣ်လီၤ. မုၢ်မဆါတယါ ပမ့ၢ်ဘါထုကဖၣ်တၢ်န့ၣ် အါတက့ၢ်ပသးဝံၣ်တၢ်ထုကဖၣ်အဆၢကတီၢ်, ပသးဝံၣ်တၢ်ထုကဖၣ်အဆၢကတီၢ်, မ့တမ့ၢ်အဃိသတးလၢပဝဲပစိၤအံၤန့ၣ် ပမ့ၢ်တၢ်ထုကဖၣ် ထုကဖၣ် ထုကဖၣ် ပသးဝံၣ်တၢ်ဖိဆၢန့ၣ်, ဒီးပထုကဖၣ်တၢ်အဖျၢၣ်, ဒီးပထုကဖၣ်စ့ၢ်ကီးတၢ်လၢထါအသီၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိတၢတမံၤန့ၣ် ပဘၣ်ထုကဖၣ်တၢ်အိၣ်ဒီးထါအသီၣ်အံၤန့ၣ်လီၤ. ဝံဃဘးကူာ်အံၤန့ၣ် အဝဲဘါထုကဖၣ်တၢ်ဒ်ဆံကအိနိအသိးစံးဒၣ်န့ၣ် မ့ၢ်ဝဲဒၣ် musical term လီၤ. အဝဲတၢ်သူၣ်ဝံၣ်သးဆၢအကျိာ်, ဒီးပတသ့ၣ်ညါအီၤဘၣ်, လၢလံာ်ထါစံးထီၣ်ပတြၢၤညါပူၤဒုဒီးယၢၤထီၣ်ဝဲလီၤ. ပယီၤကျိာ်န့ၣ် တဲဝဲဒၣ်လၢ ကျောနှုတ်သီချင်း ပယီၤဖဲ ဟဘးကူာ် ပထနာစကားတည်းဟူသော ကျောနှုတ်သီချင်း အဃိသတးန့ၣ်ဒီး ပထုကဖၣ်တၢ်ပဘၣ်အိၣ်ဒီး ထါစံးထီၣ်ပတြၢၤက့ၤကစၢ်ယွၤန့ၣ်လီၤ. အဝဲမ့ၢ်တၢ်မၤလိတၢအံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ကစၢ်ယွၤန့ၣ်န့ၣ် ကမၤစၢၤပှၤ လၢနံၣ်ဧိၤလါဧိၤသ့ၣ်တဖၣ်အပူၤလီၤ. ဖဲန့ၣ်ဝံဃဘးကူာ်ဖဲအဆၢဖိ 10 န့ၣ်န့ၣ် စံးဝဲဒၣ်, ယွၤဧၢ, လၢနံၣ်ဧိၤလါဧိၤအပူၤန့ၣ် မၤမူထီၣ်က့ၤနတၢ်မၤ, လၢနံၣ်ဧိၤလါဧိၤအပူၤန့ၣ် လီၣ်ဖျါထီၣ်အီၤတက့ၢ်. သ့ၣ်နီၣ်ထီၣ်က့ၤတၢ်သးကညီၤလၢတၢ်သးထီၣ်အပူၤန့ၣ်တက့ၢ်. တၢ်ဆူးတၢ်ဆါဘၣ်ပှၤတဘျီဘျီဒီး ကစၢ်ယွၤမၤတဘျီဃီဒီး ဘျါက့ၤတဘျီဃီလီၤ. ပသံဒၣ်လဲာ်န့ၣ် ကစၢ်သးဘိယ့ၣ်ၡူးခရံာ် မၤမူထီၣ်က့ၤဝဲတဘျီဃီလီၤ. ဘၣ်ဆၣ်က့န့ၣ် ခဲအံၤတၢ်အၢတၢ်သီသ့ၣ်တဖၣ်န့ၣ် ဒိၣ်စိဝဲလၢပှၤတကလုာ်အဖီခိၣ်တကးဘၣ်, ဒိၣ်စိဝဲလၢပှၤကလုာ်ဂၤအဖီခိၣ် လၢဟီၣ်ခိၣ်တဘ့ၣ်အံၤအဖီခိၣ်အဃိသတးန့ၣ်ဒီး အဝဲန့ၣ်လၢနံၣ်ဂိၢ်လါဂိၢ် ပတဲလၢအဆၢကတီၢ်လီၤတံၢ်လီၤဆဲးတဘၣ်ဧၢ, ဘၣ်ဆၣ်က့န့ၣ်ဒီး လၢတၢ်ဆၢကတီၢ်အါနံၣ်အါလါအပူၤန့ၣ် ကစၢ်ယွၤန့ၣ် ကမၤမူထီၣ်က့ၤတၢ်အံၤန့ၣ်လီၤ. ပဝဲပှၤကညီတကလုာ် ပဘၣ်အိၣ်လၢတၢ်ကီတၢ်ခဲ တၢ်ဖှီၣ်တၢ်ယာ် တၢ်ဃ့ၢ်မှံဟးဖျိးလၢမိၢ်ပၢ်ဖံဖုအစိၤ, ဒီးတုၤတၢ်သးခုကစီၣ်ဟဲတုၤမးအဝဲအံၤန့ၣ်ဒီး ပပှၤကလုာ်တကလုာ်အံၤန့ၣ်န့ၣ် အခီပညီန့ၣ် မူထီၣ်ဂဲၤထီၣ်ဝဲ လၢယွၤအဘီအမုၢ်တၢ်သးခုကစီၣ်အပူၤ, တၢ်သးခုကစီၣ်တုၤဒီးပအိၣ်ဒီးပကၠိပကီၢ် ပအိၣ်ဒီးပလံာ်ပလဲၢ် ပအိၣ်ဒီးပှၤကညီ တီဖုၣ်ကၠိ တီခၢၣ်သးကၠိ တီထီကၠိ ဒီး ပမ့ၢ်ဖျိထီၣ်အတီၤ 10 န့ၣ်န့ၣ် ပစံးန့ၢ်ဒၣ် Burmese တဘ့ၣ်လီၤ. အဂၤဖးယဲန့ၣ် ပှၤစံးန့ၢ်ဒၣ်လၢကလီအကျိာ် ဒီးပှၤကညီကျိာ်ဒီး ပဖျိထီၣ်အတီၤ 10 လီၤ. ပအိၣ်ဒီးတၢ်မၤမူထီၣ်က့ၤပှၤ, ဒီးလၢခံအံၤန့ၣ်န့ၣ်ဒီး ပလံာ်ပလဲၢ်ယဲန့ၣ်န့ၣ် ပတမၤလိဘၣ်ဧၢ, ပကၠိပကီၢ်ယဲန့ၣ်န့ၣ် ဘၣ်တၢ်ဟံးန့ၢ်က့ၤအီၤ, ဒီးခဲအံၤန့ၣ် ကစၢ်ယွၤမၤမူက့ၤကဒီးပှၤလီၤ. ကစၢ်ယွၤမၤမူက့ၤကဒီးပှၤခီဖျိပှၤကညီဘျၢထံခဝ့ၡၢၣ် အတၢ်ဖံးတၢ်မၤ ပပှၤကလုာ်အတၢ်မူထီၣ်ဂဲၤထီၣ်သ့ၣ်တဖၣ်, ဒီးပနာ်လၢတၢ်ဝဲအံၤန့ၣ်န့ၣ် ကမ့ၢ်တၢ်မၤမူထီၣ်ဂဲၤထီၣ်က့ၤပှၤခံဘျီတဘျီအံၤန့ၣ်လီၤ. ပပှၤကလုာ်ပှၤကညီသ့ၣ်တဖၣ် မုၢ်မဆါတနံၤတၢ်လၢအမၤမုာ်ယသးန့ၣ်မ့ၢ်ဝဲဒၣ် ပှၤကညီဘျၢထံခဝ့ၡၢၣ်လီၤ KBC. တၢ်ကတိၤ KBC ဝဲန့ၣ် ပှၤတရံးဟီၣ်ခိၣ်ဒီတဘ့ၣ်ညါလီၤ. KBC လၢ ပှၤကညီဘျၢထံခဝ့ၡၢၣ်, KBC လၢကီၢ်သူလ့ၤ, KBC လၢကီၢ်ကၠီၣ်တဲၣ်, KBC လၢ Asia, KBC လၢ Europe, KBC လၢ USA, KBC လၢ Canada သ့ၣ်တဖၣ်, အဃိ Australia သ့ၣ်တဖၣ်, အဃိသတးန့ၣ်ဒီး ပှၤကညီဘျၢထံခဝ့ၡၢၣ် အတၢ်မူထီၣ်ဂဲၤထီၣ်အံၤန့ၣ် အိၣ်လၢဟီၣ်ခိၣ်ဒီတဘ့ၣ်ညါအဃိသတးဒီး ပသးခုစံးဘျုးကစၢ်ယွၤအဘျုးအဖှိၣ်လီၤ. အဃိသတးန့ၣ်ဒီး ပှၤကွဲးထါန့ၣ်စံးဝဲဒၣ် လၢနံၣ်ဧိၤလါဧိၤအပူၤန့ၣ် မၤမူထီၣ်က့ၤပှၤ, လၢနံၣ်ဧိၤလါဧိၤအပူၤန့ၣ် လီၣ်ဖျါထီၣ်က့ၤအီၤတက့ၢ်. ဒီးတၢ်မၤလိသၢမံၤတမံၤန့ၣ်န့ၣ် ခီဖျိလၢပထုကဖၣ်တၢ်အဃိသတးန့ၣ်ဒီး တၢ်ဂ့ၢ်သၢမံၤတမံၤန့ၣ်န့ၣ် ယွၤဟဲလီၤ ဒီးကမၤစၢၤပှၤအံၤန့ၣ်လီၤ. ကစၢ်ယွၤတကွၢ်ကပာ်ပှၤဘၣ်. ကစၢ်ယွၤကဟဲလီၤဒီးကစၢ်ယွၤကမၤစၢၤပှၤအံၤန့ၣ်လီၤ. ဖဲပှၤအံၣ်စရ့လးဖိသ့ၣ်တဖၣ် အိၣ်ဝဲဒၣ်လၢကုၢ်လီၢ်ခ့ခါဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ကိးထီၣ်ယွၤဒီးယွၤနၢ်ဟူ, ဒီးယွၤဟဲလီၤဒီးယွၤမၤစၢၤအဝဲသ့ၣ်တဖၣ်, ယွၤမၤထူၣ်ဖျဲးအဝဲသ့ၣ်တဖၣ်လီၤ. ဖဲအဆၢဖိ 3 န့ၣ်စံးဝဲဒၣ် ယွၤဟဲဝဲလၢတ့မး, ဒီးတၢ်စီဆှံတဂၤလၢကစၢၢ်ပၤရၣ် အလၤကပီၤကျၢၢ်ဘၢမူခိၣ်ဒီးဟီၣ်ခိၣ်ပှဲၤဒီးတၢ်စံးထီၣ်ပတြၢၤအီၤလီၤ. အဆၢဖိ 3, 4, 5 နမ့ၢ်ဖးန့ၣ် အဝဲန့ၣ်မ့ၢ်ဝဲဒၣ်ကစၢ်ယွၤဟဲလီၤလၢတ့မး, တ့မးစံးန့ၣ်မ့ၢ်ဝဲဒၣ်လၢကီၢ်ယူဒၤ အကလံၤထံးတခီ, အဝဲန့ၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ဟဲနုာ်လီၤလၢကလံၤထံးတခီ ဆူကီၢ်ယူဒၤအညါပူၤန့ၣ်လီၤ. ဒီးပၤရၣ်, တၢ်စီဆှံတဂၤလၢကစၢၢ်ပၤရၣ်, ကစၢၢ်ပၤရၣ်စံးန့ၣ် အဝဲသ့ၣ်တဖၣ်အိၣ်ဝဲဒၣ်လၢကစၢၢ်စံနါဝံၤဒီး လဲၤဝဲဆူမဲာ်ညါတစဲးန့ၣ် အိၣ်ဝဲဒၣ်ဖဲကစၢၢ်ပၤရၣ်. ခီပညီန့ၣ်န့ၣ် ကစၢ်ယွၤဆှၢအဝဲသ့ၣ်တဖၣ်လၢအတၢ်ထူၣ်ဖျဲးအကျဲဒီးအခဲအံၤစ့ၢ်ကီးန့ၣ်ဒီး ကစၢ်ယွၤကဟဲလီၤ ဒီးမၤစၢၤအဝဲသ့ၣ်တဖၣ်လီၤ. ဒီးတဲဝဲဒၣ်လၢအလၤကပီၤန့ၣ် ကျၢၢ်ဘၢမူခိၣ်ဟီၣ်ခိၣ်ပှဲၤဒီးတၢ်စံးထီၣ်ပတြၢၤလီၤ. အတၢ်ကယဲၢ်ကယုၢ်မၤသးဒ်မုၢ်တၢ်ကပီၤအသိး, အစုလိၤန့ၣ်ဂုၤထီၣ်, ဂုၤထီၣ် အခီပညီန့ၣ်န့ၣ် ကစၢ်ယွၤအိၣ်ဒီးအစိကမီၤအလၤကပီၤအကဟုကညီၢ်အိၣ်ခူသူၣ်ဖဲန့ၣ်လီၤ. တၢ်သံသတြိာ်လဲၤဝဲလၢအမဲာ်ညါ အခီပညီ တုၤကစၢ်ယွၤဟဲလီၤန့ၣ် တၢ်သံသတြိာ် တၢ်ဆူးတၢ်ဆါယဲန့ၣ်ဃ့ၢ်ကွံာ်လီၤ. လဲၤလၢအမဲာ်ညါစ့ၢ် တၢ်ဆူးတၢ်ဆါယဲန့ၣ်ဃ့ၢ်ကွံာ်လီၤ. တၢ်သံသတြိာ်မ့ၣ်အူ, အခီပညီ အဝဲန့ၣ်လၢကလၤကျိာ်န့ၣ် တဲဒၣ်လၢ fever လၢအမါကိၢ်နၤသ့ၣ်တဖၣ်န့ၣ် လဲၤလၢအခီၣ်ထံးလီၤ. အခီပညီန့ၣ် ကစၢ်ယွၤယီၢ်လီၤကွံာ်တၢ်တဖၣ်အံၤ ဒီးကစၢ်ယွၤကဟဲလီၤမၤစၢၤပှၤအံၤန့ၣ်လီၤ. အဃိသတးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်စံးထီၣ်ပတြၢၤကစၢ်ယွၤ အိၣ်ဒီးတၢ်လၤတၢ်ကပီၤအံၤန့ၣ် ကစၢ်ယွၤကဟဲလီၤဒီးမၤစၢၤပှၤန့ၣ်လီၤ. တၢ်ဂ့ၢ်လွံၢ်မံၤတမံၤန့ၣ်မ့ၢ်ဝဲဒၣ် ကစၢ်ယွၤအိၣ်ကတီၢ် ဒီးကစၢ်ယွၤကမၤစၢၤပှၤလီၤ. အဆၢဖိ 6 န့ၣ်စံးဝဲဒၣ်, အိၣ်ကတီၢ်ဝဲ, ဒီးဟီၣ်ခိၣ်ဟူးဝးဝဲ, ကွၢ်ဝဲ, ဒီးဒုးကနိးကစူၣ်ပှၤကလုာ်တဖၣ် ကစၢၢ်ကလိအထူအယိာ်သ့ၣ်ဖးလီၤအသး, ကစၢၢ်ကလိအထူအယိာ်သကူးလီၤအသးလီၤ. အကျဲအိၣ်ကပူၤဧိၤလၢပျၢၤ, အကျဲကပူၤဧိၤအိၣ်လၢပျၢၤလၢကစၢၢ်လီၤ. ယထံၣ်ဘၣ် ကူၡ်အဒဲ ဘၣ်တၢ်ကိၢ်တၢ်ဂီၤဒီးမံဒံယၤအဒဲ ဟူးဝးဝဲလီၤ. အဃိသတးန့ၣ်ဒီး ကစၢ်ယွၤကအိၣ်ကတီၢ်, ခီပညီန့ၣ် ကစၢ်ယွၤကဟဲဝဲ, ဒီးကစၢ်ယွၤကကွၢ်ထံကွၢ်ဆး, ကကွၢ်ထံကွၢ်ဆး ကဆိကမိၣ်တၢ်ထံထံဆးဆး, မ့ၢ်မတၤမၤကီမၤခဲယပှၤဃုထၢတဖၣ်လဲၣ်. ဒီးအဝဲဒၣ်ကကွၢ်ထံကွၢ်ဆးဝဲဒၣ်, ဒီးအဝဲတဲဒၣ်လဲာ် ဒုးကနိးကစူၣ်ပှၤကလုာ်တဖၣ်, ပှၤလၢအမၤပျံၤမၤဖုးအပှၤဃုထၢန့ၣ် ကစၢ်ယွၤကဒုးကနိးကစူၣ်လီၤ. ကစၢၢ်ကလိအထူအယိာ်သ့ၣ်ဖးလီၤအသး, ဟီၣ်ခိၣ်ထူအယိာ်သကူးလီၤအသးလီၤ. မူခိၣ်ဟီၣ်ခိၣ်ဟူးဝးသကူးလီၤအသး, အကျဲအိၣ်ကပူၤဧိၤအိၣ်လၢပျၢၤလၢကစၢၢ်, ကစၢ်ယွၤအတၢ်မၤစၢၤပှၤအကျဲန့ၣ်အိၣ်ဝဲ, ဒီးကစၢ်ယွၤကအိၣ်ကတီၢ်, ဒီးကစၢ်ယွၤကမၤစၢၤပှၤလီၤ. ဒီးလၢဖဲန့ၣ် မံဒံယၤတခီဒီး ကူၡ်ယဲန့ၣ်န့ၣ် အဝဲန့ၣ်မ့ၢ်ပှၤသ့ၣ်တဖၣ်လၢ အဝဲသ့ၣ်တဖၣ်န့ၣ်ဟဲ နုာ်လီၤဆူကီၢ်တၢ်စံးပာ်ညါပူၤန့ၣ် မၤနၢၤဝဲသ့ၣ်တဖၣ်အံၤန့ၣ်လီၤ. တၢ်မၤလိယဲၢ်မံၤတမံၤအံၤန့ၣ် ကစၢ်ယွၤကခီဂာ်ဟီၣ်ခိၣ် ဒီးကမၤစၢၤပှၤအံၤန့ၣ်လီၤ. ကစၢ်ယွၤကခီဂာ်ဟီၣ်ခိၣ် ဒီးကမၤစၢၤပှၤအံၤန့ၣ်လီၤ. ဒီးဖဲဖိမုၣ်ကၢၢ်န့ၣ် ပမ့ၢ်ဖးဆူမဲာ်ညါန့ၣ်အိၣ်ဒံး, ယွၤဧၢ, နသးကဲထီၣ်ဘၣ်ထံမိၢ်ပှၢ်တဖၣ်, နသးထီၣ်ဘၣ်ထံမိၢ်ပှၢ်တဖၣ်, နသးကဲထီၣ်ဘၣ်ပီၣ်လဲၣ်သတးဒီး နဒိးကသ့ နအုၣ်က့ၤခီၣ်က့ၤတၢ်လၢလ့ၣ်ကဟၣ်အပူၤစ့ၢ်ကီးဧါ. နချံၣ်အိၣ်ဘ့ၣ်ဆ့, ကစၢ်ယွၤအချံၣ်အိၣ်ဘ့ၣ်ဆ့စ့ၢ် အဆၢဖိ 9 စ့ၢ်န့ၣ် အဝဲန့ၣ်ကစၢ်ယွၤန့ၣ် အခီပညီန့ၣ် အဒုၣ်အဒါန့ၣ်ခးဝဲ, ခးဝဲဒီးအချံၣ်ဝဲန့ၣ်န့ၣ် အလိၤန့ၣ်ပျၢ်တအိၣ်, ပျၢ်ယဲန့ၣ်ခးဝဲခဲလၢာ်ခဲဆ့လီၤ. ပျၢ်ဧိၤစၢ်ဧိၤအါလံ, မ့ၢ်တၢ်အကလုၢ်, အခီပညီန့ၣ်န့ၣ် ကစၢ်ယွၤခးပျၢ် ဒီးအပျၢ်ဧိၤစၢ်ဧိၤယဲန့ၣ်အိၣ်အါမးလီၤ. မၤသ့ၣ်ဖးဟီၣ်ခိၣ်ဒီးထံမိၢ်ပှၢ်တဖၣ်လီၤ. ကစၢၢ်ကလိထံၣ်ဘၣ်နၤဟူးဝးဝဲ, ထံလုၢ်ဘၢန့ၣ်လုၢ်ဘၢတၢ်, ထံယိာ်အပူၤထုးထီၣ်အကလုၢ်, ယူာ်ထီၣ်အစုထီၣ်ထီလီၤ. အခီပညီန့ၣ် ကစၢ်ယွၤဆှၢပှၤအံၣ်စရ့လးဖိသ့ၣ်တဖၣ် လၢပီၣ်လဲၣ်အသးကံၢ်ပူၤအံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်မၤလိ ကစၢ်ယွၤအိၣ်ကတီၢ် ဒီးကမၤစၢၤပှၤန့ၣ်လီၤ. တၢ်မၤလိယဲၢ်ခါတခါန့ၣ် ကစၢ်ယွၤကခီဂာ်ဟီၣ်ခိၣ် ဒီးကမၤစၢၤပှၤလီၤ. အဆၢဖိ 12 န့ၣ်စံးဝဲဒၣ်, နလဲၤခီဂာ်ဟီၣ်ခိၣ်လၢနသးထီၣ်, နယီၢ်လီၤပှၤကလုာ်တဖၣ်လၢနသးကဲထီၣ်, နလဲၤထီၣ်လၢနတၢ်အုၣ်က့ၤခီၣ်က့ၤပှၤဂီၢ်မုၢ်အဂီၢ်, နပှၤဒိးဖှူအသး အတၢ်အုၣ်က့ၤခီၣ်က့ၤအဂီၢ်, နမၤလီၤပှီၢ်ကွံာ်ပှၤတတီတလိၤအဟံၣ်ခိၣ်. အဃိသတးန့ၣ်ဒီး ကစၢ်ယွၤန့ၣ်န့ၣ် အခီပညီန့ၣ် ကခီဂာ်ဟီၣ်ခိၣ်, ဘီမုၢ် ထံလီၢ်ကီၢ်ပူၤ တၢ်အိၣ်သးခဲလၢာ်ခဲဆ့န့ၣ် ကစၢ်ယွၤကခီဂာ်ဝဲလၢအစိကမီၤ, အခဲအံၤန့ၣ် ပှၤက့ၤစိာ်မဲကၢကုၢ်, အခီပညီန့ၣ်န့ၣ် ပှၤဘၤဘူလိၣ်ဖိကဲန့ၣ် ခီဂာ်ထံကီၢ်ဒီး အဝဲသ့ၣ်တဖၣ်က့ၤစိာ်မဲကၢကုၢ်ဝဲဒၣ် ပှၤယူဒၤဖိသ့ၣ်တဖၣ်အသိးန့ၣ် အဆၢကတီၢ်ကအိၣ်ဝဲဒၣ်လၢကစၢ်ယွၤ ကခီဂာ်ဘီမုၢ်သ့ၣ်တဖၣ်ဒီး ကအုၣ်က့ၤခီၣ်က့ၤ ပှၤအံၣ်စရ့လးဖိသ့ၣ်တဖၣ်အံၤန့ၣ်လီၤ. တၢ်မၤလိဃုမံၤတမံၤအံၤန့ၣ် ကစၢ်ယွၤကလဲၤခီဂာ်ပီၣ်လဲၣ်, နကလဲၤခီဂာ်ပီၣ်လဲၣ်လၢနကသ့ၣ် ဖဲထံဖးဒိၣ်လၢလီပီဆံၣ်စုလီၤ. ကစၢ်ယွၤန့ၣ် ကခီဂာ်ဟီၣ်ခိၣ်, ကခီဂာ်ပီၣ်လဲၣ်လၢကမၤစၢၤပှၤအဂီၢ်လီၤ. ယနၢ်ဟူတၢ်ဒီးယကနိးလၢယသးကံၢ်ပူၤ, ယထးခိၣ်ဝးလၢတၢ်သီၣ်အဃိ, တၢ်အုၣ်သံကျၣ်သံဟဲနုာ်လၢယဃံအပူၤ, ဒီးယကနိးကစူၣ်လၢယလီၢ်, ဒ်သိးယကအိၣ်ဘှံးလၢတၢ်ဘၣ်ကိၢ်ဘၣ်ဂီၤအမုၢ်နံၤ, ဖဲအကတီၢ်လၢပှၤဂီၢ်မုၢ်လၢအဒုးသုးဒီးပှၤအံၤဟဲဝဲလီၤ. အဃိသတးန့ၣ်ဒီး ကစၢ်ယွၤကအိၣ်ဒီးနၤ, ကစၢ်ယွၤကမၤစၢၤနၤလီၤ. ပှၤဂီၢ်မုၢ်လၢအဒုးသုးတၢ်န့ၣ်ကဟဲ, နကပျံၤတၢ်ဖုးတၢ်ဘၣ်ဆၣ်က့ဒီး ကစၢ်ယွၤကဟ့ၣ်နၤတၢ်မၤနၢၤအံၤန့ၣ်လီၤ. ဒီးတၢ်မၤလိနွံမံၤတမံၤအံၤန့ၣ်န့ၣ် ကစၢ်ယွၤကခီဂာ် တၢ်လီၢ်လၢအတသူတသး အတဖိထီၣ်ဖးထီၣ်ယဲန့ၣ်, ဒီးကစၢ်ယွၤကမၤစၢၤပှၤလီၤ. တၢ်ဂ့ၢ်နွံမံၤတမံၤန့ၣ် ကစၢ်ယွၤကခီဂာ် တၢ်လီၢ်လၢအတသူတသး အဃိသတးန့ၣ်န့ၣ်ဒီး အဆၢဖိ 17 န့ၣ် စံးဝဲဒၣ်လၢ ချၢၣ်ဒၢမ့ၢ်တစိၤဘၣ်ဆၣ်, တၤသၣ်မ့ၢ်တအိၣ်လၢစပံးလီၢ်အပူၤဘၣ်ဆၣ်, သ့ၣ်စါအံၤအသၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, တိဒီးမဲာ်တဲးလဲး မ့ၢ်လၢာ်ဝဲလၢကရၢၢ်ပူၤ ဘၣ်ဆၣ်ဂီၤဘုဂီၤဖံး, မ့ၢ်အိၣ်လၢအလီၢ်ပူၤ, မ့ၢ်တအိၣ်လၢအလီၢ်ပူၤ ဘၣ်ဆၣ်ဒီး ယသူၣ်ကပိာ်ယသးကဝးလၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤယၤအကစၢ်အပူၤလီၤ. အဃိသတးန့ၣ်ဒီး ကစၢ်ယွၤန့ၣ် အခီပညီ ကဟဲလီၤဒီးကမၤစၢၤပှၤ, ကအိၣ်ကတီၢ်ဒီးကမၤစၢၤပှၤ, ကစၢ်ယွၤကခီဂာ်ဟီၣ်ခိၣ်ဒီးကစၢ်ယွၤကမၤစၢၤပှၤ, ကစၢ်ယွၤကခီဂာ်ပီၣ်လဲၣ်ဒီးကစၢ်ယွၤကမၤစၢၤပှၤ, ကစၢ်ယွၤကခီဂာ်တၢ်လီၢ်လၢအဃ့ထီ, တၢ်လီၢ်လၢအတသူထီၣ်သးထီၣ်, သိကရၢၢ်ညါပူၤန့ၣ် သိဂီၤဖံး ဂီၤဘူၣ်ဂီၤဖံး မ့ၢ်တအိၣ်ဘၣ်ဆၣ်က့န့ၣ်ဒီး ကစၢ်ယွၤကဟ့ၣ်ပှၤတၢ်သးခု, ကစၢ်ယွၤကဟ့ၣ်ပှၤတၢ်မၤနၢၤအံၤန့ၣ်လီၤ. ပသူၣ်ခုသးခု ပသူၣ်ပိၢ်သးဝးလၢမနုၤအဃိလဲၣ်, မ့ၢ်လၢကစၢ်ယွၤဟ့ၣ်ပှၤတၢ်မၤနၢၤအဃိအံၤန့ၣ်လီၤ. ယွၤယကစၢ်မ့ၢ်ဂံၢ်ဘါလီၤ. မၤယခီၣ်ဒ်တၢ်ဟိမိၣ်အခီၣ်အသိး, ဒုးလဲၤယၤလၢအလီၢ်ထီၣ်ထီအဖီခိၣ်လီၤ. အဝဲအံၤန့ၣ်တၢ်မၤနၢၤလီၤ. ဒိးလီၤဝဲလၢတၢ်ဟိမိၣ်, မ့ၢ်ကွၢ်လၢထံၣ်ဘံၣ်ညါပူၤန့ၣ် တၢ်ဟိလၢကစၢၢ်ကလိ လၢလၢၢ်လ့အဖီခိၣ်န့ၣ် ဘျၢၣ်လီၤအသး ခွဲးလီၤအသး ဃ့ၢ်ဝဲဒၣ်. အဃိသတးန့ၣ်ဒီး ကစၢ်ယွၤကမၤပခီၣ်ဒ်တၢ်ဟိမိၣ်အခီၣ်အသိး, ဒီးကစၢ်ယွၤကမၤစၢၤပှၤအံၤန့ၣ်လီၤ. တၢ်ကတိၤလၢခံကတၢၢ်န့ၣ်မ့ၢ်ဝဲဒၣ် ပှၤမိၢ်ပၢ်ဖံဖုမၤထါဒီးစံးဝဲဒၣ်, ဖှိၣ်ထီၣ်စုဘါထီၣ်ပၢ်ယွၤ, ပၢ်ယွၤဧၢ သးကညီၤပှၤ, ဖှိၣ်ထီၣ်စုဘါထီၣ်ပၢ်မၢ်, ပှၤအံၤပၢ်ဧၢ သးကညီၤ. ကစၢ်ယွၤကသးကညီၤပှၤလီၤ. အဃိသတးန့ၣ်ဒီး ထါတယုၢ်န့ၣ်ဘၣ်လီၤအသး လၢအဆၢဖိ 20 အကတၢၢ်ပူၤန့ၣ်, သ့ၣ်နီၣ်ထီၣ်က့ၤပှၤလၢတၢ်သးကညီၤ, သ့ၣ်နီၣ်ထီၣ်က့ၤပှၤလၢတၢ်သးကညီၤ လၢတၢ်သးထီၣ်အပူၤန့ၣ်တက့ၢ်. ကစၢ်ယွၤအိၣ်ဒီးအတၢ်သးထီၣ်လီၤ. ဘၣ်ဆၣ်က့န့ၣ်ဒီး ကသးကညီၤက့ၤပှၤ ဒီးကမၤစၢၤက့ၤပှၤန့ၣ်လီၤ. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, မုၢ်ထါအံၤ အကတီၢ်အံၤ ကစၢ်ယွၤအကလုၢ်ကထါသိၣ်လိပဝဲဒၣ်သ့ၣ်တဖၣ်လၢ ပကဘၣ်ဆိးသီဒီးဘါထုကဖၣ်တၢ်, ဒီးအိၣ်ဒီးတၢ်စံးထီၣ်ပတြၢၤဒီးလၢနံၣ်ဧိၤလါဧိၤအပူၤန့ၣ် ကစၢ်ယွၤကကွၢ်လီၤပှၤ, ကဆိၣ်ဂ့ၤပှၤဒီးကမၤမူထီၣ်က့ၤပှၤ, ကစၢ်ယွၤကဟဲလီၤဒီးကမၤစၢၤပှၤ, ကစၢ်ယွၤကအိၣ်ကတီၢ်ကွၢ်တၢ်ခဲလၢာ်ခဲဆ့ဝးဝးဒီးကစၢ်ယွၤကမၤစၢၤပှၤ, ကစၢ်ယွၤကခီဂာ်ဟီၣ်ခိၣ်ဒီးကမၤစၢၤပှၤ, ပှၤကလုာ်ပှၤကညီသ့ၣ်တဖၣ် ဘၣ်ခီဂာ်ဟီၣ်ခိၣ်လီၤ. ဘၣ်ပာ်တ့ၢ်အဟံၣ်အဃီ, ဘၣ်အိၣ်လၢဒူသဝီ ပှၢ်မုၢ်ကနၢအပူၤ, ဘၣ်ဆၣ်က့န့ၣ်ဒီး ပသ့ၣ်ညါလၢ ကစၢ်ယွၤကလဲၤခီဂာ်တၢ်ဒီးကစၢ်ယွၤကမၤစၢၤအဝဲသ့ၣ်တဖၣ်လီၤ. ဒီးကစၢ်ယွၤကလဲၤခီဂာ်တၢ်လီၢ်လၢအဃ့ဆိၣ်ဃ့ထီသ့ၣ်တဖၣ်အပူၤဒၣ်လဲာ်, ဒီးကစၢ်ယွၤကဒုးဖီထီၣ်သးထီၣ်က့ၤတၢ်လၢပဂီၢ် ကဟ့ၣ်က့ၤပှၤတၢ်ဂံၢ်တၢ်ဘါတၢ်ဘျုးလီၤ. မ်နမံၤဘၣ်တၢ်စံးထီၣ်ပတြၢၤအီၤ, ပဃ့သးနၤ, ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်.